တနံၤညါအံၤ ကတဲန့ၢ်သုတၢ်ကစီၣ်လၢအမ့ၢ်ဝဲ ဖဲလါထီၣ် 5 သီနံၤ 2 လါဘၢ 2022 နံၣ် ပယီၤသုးလၢအဟူးအဂဲၤဖဲမၤထီသ့ၣ်တဖၣ် ဒီးတနၤညါအံၤ ပသ့ၣ်ညါဘၣ်လၢ ဟဲခးလီၤတၢ်ဖဲ တဒွံခိၣ် ဘုၣ်ဘီခိၣ်ဒီး မၤထီသ့ၣ်တဖၣ် ပထံၣ်ဘၣ် ပကဘီယူၤဟဲခးလီၤတၢ်ဖဲတၢ်လီၢ်ဖဲန့ၣ်သ့ၣ်တဖၣ် အဃိသတးဒီးတၢ်လီၢ်အံၤအိၣ်သူၣ်လီၤအသးဖဲ ကမၤမီ sorry ဖၣ်ပူၣ်ဒီးကတၢၢ်တံာ်အဘၢၣ်စၢၤတၢ်လီၢ်ဖဲန့ၣ် အဃိန့ၣ် ပသ့ၣ်ညါဘၣ်ဝဲလၢ ဖဲဂီၤခီ 1 နၣ်ရံၣ်ဒီးအဝဲသ့ၣ်ခးလီၤတၢ် ကဘီယူၤဟဲခးတၢ်အဆၢကတီၢ်န့ၣ် ပှၤဒူဖိသဝီဖိဖဲန့ၣ် ဘၣ်ဒိဒီးသံအိၣ်ဝဲဒၣ် ခဲလၢာ်ခဲဆ့န့ၣ် ပှၤသံန့ၣ်ခံဂၤ, မ့မ့ၢ်တၢ်ဘၣ်ဒိဘၣ်ထံးန့ၣ် ဃုဂၤ, ဃုဂၤ, ခဲလၢာ်ခဲဆ့တၢ်သံဒီးတၢ်ဘၣ်ဒိဒီးပှၤနီၣ်ဂံၢ်အိၣ်ဝဲဒၣ် ခဲလၢာ်ခဲဆ့ဃိးဂၤန့ၣ် ပသ့ၣ်ညါဘၣ်ဒ်န့ၣ်, ဒီးဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်စ့ၢ်ကီးပယီၤဒီး BGF ဖဲဟူးဂဲၤအါထီၣ်ဝဲဒၣ် တၢ်ဟူးတၢ်ဂဲၤဟဲအါထီၣ် ဒီးခးစ့ၢ်ကီးကျိဖးဒိၣ်ကိးမုၢ်နံၤဃၣ်ဃၣ်လၢ ဖဲ ဖၣ်ပူၣ်ဒီးကမၤမီအဘၢၣ်စၢၤ ကတၢၢ်တံာ်ဟီၣ်ကဝီၤ တီၤသိလိကစၢၢ်သၢဖျၢၣ် တၢ်လီၢ်သ့ၣ်တဖၣ် အဝဲသ့ၣ်ဟးခးကျိကိးမုၢ်နံၤဒဲးန့ၣ် ခးလီၤဝဲစ့ၢ်ကီးလၢဒူဖိသဝီဖိ အဒူသဝီကပိာ်ကပၤဒူသဝီပူၤ, ဒီးခးလီၤစ့ၢ်ကီးဝဲဒၣ်လၢ ဒူဖိသဝီဖိတၢ်ဖံးအီၣ်မၤအီၣ်လီၤ, ဒီးသဝီဖိဖဲန့ၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲအါမး, ဒီးဘၣ်ဒီးလဲၤဟး ဟးထီၣ်က့ၤလီၤတဘူၣ်လၢၤဘၣ်, ဒီးဆၢကတီၢ်န့ၣ်ဒီးဖဲန့ၣ်ဆၢကတီၢ်ဒူဖိသဝီဖိသ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုးနီၤ, တၢ်ပျံၤတၢ်ဖုးဒိၣ်မးနီၤ, တၢ်ဆၢကတီၢ်ခဲအံၤ, ဒီးလၢန့ၣ်အမဲာ်ညါန့ၣ် ဒူဖိသဝီဖိသ့ၣ်ကလဲၤဃုအီၣ်ဃးအီၣ်န့ၣ် တညီတဘှါလၢၤဘၣ်, ဘၣ်တၢ်ပံးဝဲကျဲနီၤ, တၢ်ပံးပူၤပံးကျဲစ့ၢ်ကီးဒီး အဝဲသ့ၣ်ဘၣ်မနုၤအဃိလဲၣ်, ဘၣ်ပျံၤဘၣ်ဖုးတၢ်ကျဲဘိဘိအဃိသတးနီၤ, ဒီးဖဲန့ၣ် အဃိန့ၣ် ပအဲၣ်ဒိးဒုးနၢ်ဟူဘၣ်ဒီပုၢ်ဒီဝဲၢ်သ့ၣ်တဖၣ်, ဒီးအဝဲသ့ၣ်တဖၣ်ဆၢကတီၢ်ခဲအံၤဒ်န့ၣ် အတၢ်ဟူးတၢ်ဂဲၤန့ၣ် ကအါထီၣ်ကွ့ၢ်ကွ့ၢ်နီၤ လၢလါ, ဒီးလၢတလါညါအံၤတၢ်ဟူးဒီးဆူမဲာ်ညါန့ၣ် တၢ်ဟူးပယီၤဒီး BGF သ့ၣ်တဖၣ်တၢ်ဟူးတၢ်ဂဲၤကအါထီၣ်ကွ့ၢ်ကွ့ၢ်, ဒီးတုၤဒၣ်လဲာ်လၢခါဆူညါတၢ်ကမၤသးလၢ ဒူဖိသဝီဖိသ့ၣ်ကဃုအီၣ်ဃးအီၣ်န့ၣ် ကကဲထီၣ်တၢ်ကီတၢ်ခဲန့ၣ် တၢ်ကီတၢ်ခဲန့ၣ် ပသ့ၣ်ညါဘၣ်ဒ်န့ၣ်အဃိ, ပအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.